ဂီၤနံၤဟါနၤလၢကဒီး ပမိၢ်ပၢ်သးသမါ ပုၢ်ဖိဝဲၢ်ဖိခဲလၢာ်သ့ၣ်, ယတတဲလၢၤဘၣ်တၢ်ကစီၣ် အိၣ်ကဒီးတတီၤလံအဃိသတးဒီး ခဲအံၤပာ်လီၤကဒီးတၢ်ကစီၣ်တနီၤန့ၣ်လီၤ. အဃိသတးဒီး ဝံသးစူၤဒိကနၣ်ဘၣ် တုၤအကတၢၢ်တက့ၢ်. ဒီးသုမ့ၢ်ဘၣ်သူၣ်ဘၣ်သးဒီးအဝဲ subscribe ယၤက့ၤ, ဒီးသု share န့ၢ်သုတကိးက့ၤနီၤ. ဘၣ်မနုၤဃိလဲၣ် တၢ်ကစီၣ်သ့ၣ်တဖၣ်အံၤ ယဟံးန့ၢ်ဝဲဒၣ်လၢ ခေတ်သစ် Media တနီၤ, DVB တနီၤ ဒီးတၢ်ကစီၣ်တၢတခါန့ၣ်မ့ၢ်ဝဲဒၣ် လၢကညီကီၢ်စဲၣ် လၢလ့က့ၤကီၢ် လီၢ်ကဝီၤဖဲန့ၣ်န့ၣ်နီၤ, ခီဖျိလၢတၢ်ဒုးတၢ်ယၤဆူၣ်ထီၣ်ဒီးတၢ်ဒုးတၢ်ယၤကဲထီၣ်ထီဘိအဃိသတးဒီး ဒူဖိသဝီဖိလၢမၠးဝတံၣ်ပူၤသ့ၣ်တဖၣ် အဝဲသ့ၣ်တဖၣ် လဲၤသုးကစီၤသးဆူသီခါဖၠၣ်န့ၣ်လီၤ. အဃိသတးဒီးဖဲ တၢ်ဂီၤလၢအဖျါဝဲန့ၣ်မ့ၢ်ဒၣ် ပှၤကညီဖိအိၣ်လၢ မၠးဝတံၣ်ဝ့ၢ်သ့ၣ်တဖၣ်န့ၣ် အဝဲလဲၤသုးကစီၤသးလၢ သီခါဖၠၣ်န့ၣ်လီၤ. ခီဖျိလၢ အအိၣ်ဖဲ အနုၤမး လ့က့ၤကီၢ်ဟီၣ်ကဝီၤသ့ၣ်တဖၣ်န့ၣ် ခီဖျိတၢ်ဒုးတၢ်ယၤကဲထီၣ်ထီဘိအဃိသတးန့ၣ်ဒီး အဝဲသ့ၣ်တဖၣ်သုးကစီၤသးန့ၣ်လီၤ. အဝဲမ့ၢ်တၢ်ကစီၣ်တၢတခါ တၢ်ကစီၣ်ခံခါတခါ လၢအဝဲကီးတရံးကီၢ်ဆၣ်န့ၣ်မး, ကီးတရံးကီၢ်ဆၣ်န့ၣ် ယဆိကမိၣ်ကမ့ၢ်လၢသုးက့ဃုအလီၢ်ယဲနီၤ. အဝဲ ကီးတရံးကီၢ်ဆၣ်ဖဲန့ၣ်န့ၣ် အဝဲ ကီၢ်သူလ့ၤ KNU သ့ၣ်တဖၣ်န့ၣ် ထုးထီၣ်ဝဲဒၣ် လံာ်ဘိးဘၣ်သ့ၣ်ညါ, ခီဖျိထုးထီၣ်လံာ်ဘိးဘၣ်သ့ၣ်ညါမ့ၢ်ဝဲဒၣ်လၢ အဝဲ သုးမုၢ်ဒိၣ်ဖဲ ကီးတရံးကီၢ်ဆၣ်ဖဲ သုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ ခီပညီ သုးဒ့ သုးရ့ၣ် 118, သုးရ့ၣ် 201, သုးရ့ၣ် ဖဲန့ၣ် ဒီးအိၣ်ဝဲဂသး KNDO န့ၣ်မး အိၣ်ပာ်ဖှိၣ်လိာ်အသးဒီးအိၣ်ဖှိၣ်သကိးဝဲဒီး ထုးထီၣ်လံာ်ပာ်ဖျါတဘ့ၣ်အံၤနီၤ, တဲဝဲဒၣ်လၢ သုးမီၤစိရိၤန့ၣ် ဟ့ၣ်ဝဲဒၣ်တၢ်ပလီၢ်ဆူသုးမီၤစိရိၤအအိၣ် ပှၤလၢထံဖိကီၢ်ဖိသ့ၣ်တဖၣ်မး ခီပှၤလၢအမၤတၢ်လၢသုးမီၤစိရိၤတၢ်ပၢဖီလာ်လၢအမ့ၢ်ဝဲဒၣ် သဝီဖိသ့ၣ်တဖၣ်မၤလၢသုးမီၤစိရိၤတၢ်ပၢဖီလာ်သ့ၣ်တဖၣ်န့ၣ် အစဲၤခံကတၢၢ်လါမၤရှး 27 သီန့ၣ် ကဘၣ်ဟးထီၣ်ဝဲလၢာ်လီၤ. မ့ၢ်တဟးထီၣ်ဝဲဘၣ်န့ၣ် အဝဲ တၢ်မ့ၢ်ကဲထီၣ်သးတမံၤမံၤန့ၣ် တမ့ၢ် KNU KNLA အမူဒါဘၣ်. အဃိသတးဒီးဟ့ၣ်ပလီၢ်ဝဲဒၣ်လၢ လံာ်ဘိးဘၣ်သ့ၣ်ညါဝဲန့ၣ်လီၤ. လံာ်ဘိးဘၣ်သ့ၣ်ညါဝဲဒၣ်ဖဲအံၤဒီး အိၣ်ဝဲဒၣ်လၢပယီၤကျိာ်အဃိသတးဒီး ယရှဲပၠးတဆံးတက့ၢ်န့ၣ်လီၤ. အဝဲမ့ၢ်တၢ်ကစီၣ်ခံခါတခါလၢဘၣ်ဃးလၢကီးတရံးကီၢ်ဆၣ်ဖဲန့ၣ် သုးက့ဃုလီၤဝဲဆိကမိၣ် သုးက့တၢဟးသ့ၣ်ညါဘၣ် ကီးတရံးကီၢ်ဆၣ်န့ၣ်မးနီၤ ကီးတရံးကီၢ်ဆၣ် ဒီး KNLA ထုးထီၣ်ဝဲ ခီပညီသုးပာ်ဖှိၣ်န့ၣ် သုးဒီးဂၢၤသး ဝဲ KNLA လၢ KNDO အိၣ်ဖှိၣ်ဝဲဒီးတဲပလီၢ်သးဒီးထုးထီၣ်လံာ်ဝဲအံၤ ဒီးဒုးသ့ၣ်ညါဆူသုးမီၤစိရိၤ တၢ်ပၢဖီလာ်ကမျၢၢ်လၢအမၤလၢသုးမီၤစိရိၤတၢ်ပၢဖီလာ်သ့ၣ်တဖၣ်လၢကဟးထီၣ်ဝဲဒၣ် အစဲၤခံကတၢၢ်န့ၣ် လါမၤရှး 27 သီန့ၣ်လီၤ. မ့ၢ်တၢ်ကစီၣ်ခံခါတခါ တၢ်ကစီၣ်ဆူညါတခါန့ၣ်နီၤ အဝဲ သုးမီၤစိရိၤအသုးခိၣ်ကျၢၢ်ခံဂၤတဂၤလၢအမ့ၢ်ဝဲဒၣ် ဗိုလ်ချုပ်ကြီး စိုးဝင်း နီၤ အဝဲပာ်ဖျါထီၣ်ဝဲလၢမဟါကတနံၤန့ၣ် ပာ်ဖျါထီၣ်ဝဲဒၣ်လၢ လၢကီၢ်ပယီၤပူၤခဲန့ၣ် ခီပညီလၢအဝဲသ့ၣ်သုးတၢ်ပၢတၢ်ပြးဖီခိၣ်န့ၣ် သုးသ့ၣ်တဖၣ်န့ၣ် အဝဲသ့ၣ်တၢ်လီၤမုၢ်လီၤဖးတၢ်ဖုၣ်တံၢ်ဖုၣ်ထီအိၣ်ထီၣ်ဝဲအါမးန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ခီဖျိတၢ် သုးဖိသံၣ်ဖိသ့ၣ်တဖၣ်တၢ်ဆဲးကျၢဆဲးကျိးလိာ်သးလၢတၢ်မဲာ်ညါဒီးတၢ်လီၢ်ခံန့ၣ် အဂံၢ်စၢ်လီၤ. ဒီးအဂၤတမံၤန့ၣ် သုးဖိသံၣ်တဖၣ်န့ၣ် အသးသဟီၣ်ဒီးလီၤစၢ် ဒီး တၢ်ကဒုတၢ်အဂီၢ်န့ၣ် အသူၣ်ဆူၣ်သးဂဲၤတအိၣ်ကဲဆီလၢၤဘၣ်. ဒီးအဂၤတမံၤဟါန့ၣ် သုးအသီန့ၣ်ကထၢဒီးပှၤနုာ်လီၤကဲသုးတအိၣ်လၢၤစ့ၢ်ကီးဒီးဘၣ်. အဃိန့ၣ်မ့ၢ်တၢ်တခါလၢအဝဲအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လၢ အဝဲ ပာ်ဖျါထီၣ်လၢအတၢ်အိၣ်ဖှိၣ်အပူၤန့ၣ်လီၤ. အဝဲ သုးခိၣ်ကျၢၢ်ခံဂၤတဂၤလၢအမ့ၢ်ဝဲဒၣ် စိုးဝင်း န့ၣ် အဝဲ အခဲအံၤန့ၣ် ပာ်ဖျါထီၣ်ဝဲလၢ အဝဲသုးမုၢ်သံၣ်ဘိန့ၣ် တၢ်ကဆူဆၢတၢ်ဖုၣ်တံၢ်ဖုၣ်ထီအိၣ်ထီၣ်ဝဲလံန့ၣ်လီၤ. အဃိသတးဒီးလီၤဆီဒၣ်တၢ်ပဝဲ သုးမုၢ်ကရၢသ့ၣ်တဖၣ် လီၤဆီကလုာ်ဒူၣ်သ့ၣ်တဖၣ် ပမၤသကိးဃုာ်ဒုးလီၤပှီၢ်က့ၤန့ၢ်ဒၣ်သပှၢ်ကတၢၢ်န့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါန့ၣ်နီၤ အကဲဝဲဒၣ်လၢ အဝဲ ပုလဲမၠိနီၤ ပုလဲမၠိလၢန့ၣ် ပုလဲကီၢ်ဆၣ် ပုလဲဝ့ၢ်မၠိ ပုလဲကီၢ်ဆၣ် အံၤမထံသဝီမး, အံၤမထံသဝီန့ၣ် ဖဲန့ၣ်န့ၣ် သုးမီၤစိရိၤ ပာ်ဖှိၣ်အသးဒီး အဝဲပျူစောထီးနီၤ, ပယီၤအသုးလၢပျူစောထီးကျါန့ၣ် ပာ်ဖှိၣ်ထီၣ်လီၤအသး ဒီး တၢ်ဒုးကဲထီၣ်ဝဲဒၣ်ဒီး PRA ခီပညီ PDF ကရၢ PRA ဒီးသုး သုးမုၢ်ကရၢသ့ၣ်တဖၣ် ခဲလၢာ်ခဲဆ့ပာ်ဖှိၣ်သးဒီးဒုးခးဝဲဒၣ်ပယီၤ လၢပာ်ဖှိၣ်သးဒီးပျူစောထီးသ့ၣ်တဖၣ်ဖဲ အဝဲပလဲအဝ့ၢ်ဒီး အဝဲပလဲဝ့ၢ်ဖဲန့ၣ်လီၤနီၤ. ဒီးသုးမီၤစိရိၤသံဝဲဒၣ်ခဲလၢာ်န့ၣ် 14 ဂၤ ဒီးဘၣ်ဒိဝဲအိၣ်ဝဲတနီၤစ့ၢ်ကီးန့ၣ်လီၤ. မ့မ့ၢ်လၢ PRA ဒီးသုးမုၢ်ကရၢသ့ၣ်တဖၣ်န့ၣ်ဟီဒုး အဝဲသ့ၣ်ဘၣ်ဒိဝဲသၢဂၤ ဒီးဘၣ်ဒိဝဲ 11 က့ၤ ခံဂၤဒီး အဝဲတဂၤဟီဒုးဘၣ်ဒိနးတဂၤမး န့ၣ်ဘၣ်ဒိဝဲသၢဂၤ မ့ၢ်သုးမီၤစိရိၤန့ၣ်သံဝဲဒၣ် 14 ဂၤညါန့ၣ်လီၤနီၤ. အဝဲလၢ ဘၣ်ဃးလၢပလဲအဝ့ၢ်လၢန့ၣ် ပလဲကီၢ်ဆၣ်နီၤ, ပလဲကီၢ်ဆၣ်လၢ အ့မထံသဝီဖဲန့ၣ်မးနီၤ, အဝဲသုးမီၤစိရိၤသံဝဲဒၣ် 14 ဂၤ ခီဖျိလၢ PRA ဒီး သုးမုၢ်သ့ၣ်တဖၣ်ဒုးအီၤအဃိန့ၣ်လီၤ. အမ့ၢ်တၢ်ကစီၣ်တခါကဒီး ဒီးတၢ်ကစီၣ်လၢအဂၤကတၢၢ်တခါန့ၣ် လၢလါမၢ်ၡး 19 သီတနံၤအတီၢ်ပူၤန့ၣ် သုးမီၤစိရိၤ ဘၣ်တၢ်ခးအီၤန့ၣ် သံဝဲဒၣ်ခဲလၢာ်န့ၣ် 104 ဂၤန့ၣ်လီၤ. သံဝဲဒၣ် 104 ဂၤ လါမၢ်ၡး 19 သီနံၤန့ၣ် အဝဲလၢစကဲၤတဲလၢဝဲၤလဲၣ်မြို့န့ၣ် ဒုၣ်ဒါသံဃုဂၤ, စကဲၤတဲလၢဘူၣ်တလ့ၣ်မြို့န့ၣ် သံဝဲဒၣ်ယဲၢ်ဂၤ, စကဲၤတဲလၢဒံပဲယ့မြို့န့ၣ် သံဝဲဒၣ်ဂၤ 10, ဒီးလၢ စကဲၤတဲလၢ အဝဲကးတလူၢ်အဝ့ၢ်န့ၣ် သံဝဲဒၣ်ဂၤ 20 ဒီးလၢကဆ့ၣ်ကီၢ်စဲၣ်ဟီန့ၣ်နီၤ, အဝဲ ဆိကမိၣ်လၢတၢ်ကစီၣ်ဒုးပာ်ဖျါလၢသံပှဲၤပှဲၤလဲၣ် ဘၣ်မနုၤကသံတဘျုးဂၤ, မ့မ့ၢ်လၢ PDF လၢကဆ့ၣ်ကီၢ်စဲၣ်န့ၣ် သံဝဲဒၣ်ယဲၢ်ဂၤမ့ၢ်နီၤ, လၢစကဲၤတဲလၢကလ့မြို့န့ၣ် အဝဲ PDF သံဝဲဒၣ်တဂၤ, လၢတနီသရံၣ်ကီၢ်ဒိၣ်ပူၤနီၤ, တနီသရံၣ်ဝ့ၢ်န့ၣ် သုးမီၤစိရိၤသံတဂၤ, လၢမကွေးတိုင်း ပွင့်ဖြူမြို့န့ၣ် သုးမီၤစိရိၤသံဝဲဒၣ် သၢဂၤ, လၢမကွေးတိုင်းန့ၣ်နီၤ, လၢဆီမြို့န့ၣ် သံဝဲဒၣ်ဃုဂၤကဒီး, ဒီးလၢစကဲၤတိုင်း ပလဲအဝ့ၢ်န့ၣ် သံကဒီးဝဲ 18 ဂၤ, အဝဲလၢမုၢ်ကလၢသံလၢဖီခိၣ် ဃုဂၤတခါန့ၣ် လၢဝဲၤလဲၣ်မြို့ ဃုဂၤန့ၣ် အဝဲသံလၢ 21 သီနံၤနီၤ, နပာ်ဖျါဖဲ 19 သီနံၤနီၤ, ဒီးလၢ ရန်ကုန်တိုင်းနီၤ လၢ ဝ့ၢ်တကူၣ်ကီၢ်ဒိၣ်ဖဲန့ၣ်န့ၣ်နီၤ, အဝဲသုးမီၤစိရိၤ အဝဲ သုးပၢၤကီၢ်သ့ၣ်တဖၣ် အဝဲထီၣ်တၢ်မၤလိဖဲန့ၣ် ပှၤခးအီၤဒီးသံဝဲဒၣ် 15 ဂၤ, လၢစကဲၤတိုင်းလၢကီလ့ဝ့ၢ်န့ၣ် သံကဒီးဝဲဒၣ် အဂၤ 20 နီၤ, လၢကချ့ၣ်ပံၤန့ၣ်နီၤ လၢမြစ်ကြီးနားဃီန့ၣ် ဖဲန့ၣ်ခီဒီးပှၤသံကအါမး နာ်က့တသ့ၣ်ညါလီၤတံၢ်ဘၣ်နီၤ, နီၣ်ဂံၢ်တန့ၢ်လီၤတံၢ်လီၤဆဲးဒီး ဘၣ်သ့ၣ်ကန့ၢ်လၢခဲလၢအသီ 20 နံၣ်ဧါနီၤ, အဃိသတးပာ်ဖှိၣ်ခဲလၢာ်ခဲဆ့ဖဲလါမၢ်ၡး 17 သီတနံၤ, 19 သီတနံၤလီၤန့ၣ်နီၤ, သုးမီၤစိရိၤလၢကီၢ်ပယီၤပူၤလၢ PDF မ့ၢ်ဂ့ၤ လၢကီၢ်ဆၢမ့ၢ်ဂ့ၤ ခဲလၢာ်ခဲဆ့ သံဝဲဒၣ်ပှၤခဲလၢာ် 104 ဂၤ, မ့မ့ၢ်လၢကလုာ်ဒူၣ်သ့ၣ်တဖၣ်ဒီး PDF သ့ၣ်တဖၣ်ခဲလၢာ်န့ၣ် လီၤလၢတၢ်ဒုးပူၤဃုဂၤန့ၣ်လီၤ. အဝဲမ့ၢ်တၢ်ကစီၣ်တနံၤညါအံၤလီၤ.